ပှၤ ဒီပုၢ်ဝဲၢ်ဧၢ, ကွၢ်ကွၢ်နီၤအံၤ အဝဲဆှီဖျါပှၤဖိခွါနီၤ, တဲဝဲဒၣ် သးကဒိးန့ၢ်ကွၢ်ယတၢ်ဂီၤတခါယဲ ဟ့ၣ်ကွၢ်မုၢ်ဂၢ်ဖါတံၢ်ကွၢ်ဝဲဒၣ်လၢ ယလၢပူၤမးနီၤ, နကွၢ်ကွၢ်အံၤ ရၣ်ယါလံနီၤပှၤအံၤ, တၢ်ထံၣ်လၢကၠီလီၤအဲၣ်အီၣ်ဝဲဒၣ်န့ၣ်နီၤ, ပှၤသးကွၢ်လီၤဂာ်တၢ်ကဝံၤတဲဒၣ်, မၤမၤရၣ်ပၢလံာ်ပာ်ဒီဘ့ၣ်ဒီးပှၤတဂၤဒုး ပၢ ကွၢ်ကွၢ်အံၤနီၤ အဝဲဆှီဖျါပှၤဖိခွါနီၤ, လၢညါန့ၣ် ယကတဲပၠးကသုနီၤ အဝဲဒၣ် ဒ်သိး ကၠါမၤယ့တဂ့ၤဘၣ်အံၤ ဖိခွါတဂၤအံၤနီၤ အဝဲဒၣ် လၢညါဆိက့ဟးအီၣ်ဘၣ်ယနၤဆံးတဘျီ, အဖံပုၢ်အဆိကမိၣ်လၢထံကျီဒီး ဒုးအီၣ်ဘၣ်ယနၤဆံးတဘျီနီၤ, အီၣ်ဝဲဒၣ်ဝံၤလီၤဒီး အီၣ်ဝဲဝံၤတဘၣ်ဒီး ယတဲအဃိဃၣ်မိၢ်န့ၣ် တၢ်လီၤကွံာ်ဘၣ်ဒီး ပှၤမၤသးဘျီညါအံၤ အဝဲဒုၣ်ဒ့ဟဲဂ့ၤထီၣ်ကညီထံၣ် အမံၤအကိပၢၤထီၣ်လၢ နၢ်လၢယနၤဆံးန့ၣ် လၢကါသိၣ်န့ၣ် ပှၤန့ၣ်တနွံညါဒီး ကလဲၤတၢ်မဲာ်လံနီၤ, ကွၢ်လီၤနီၤ, ဝဲ ဝဲ နတၢ်အံၤ လီၤတံၢ်ကျါယၤ နစးပၠးဝဲနီတမီၤမးဖိဒၣ် ပှၤထးခိၣ်ကၠူရၤလံ, ဝဲ ဝဲ လီၤတံၢ်ကျါ, အဝဲအံၤလီၤထံဆး, မၤသးဒ်လီၤ, ထံဆးလီၤနီၤ, အီၣ်ဟီတဝဲ, တၢ်တခီညါယဒိန့ၢ်တၢ်ဂီၤမူအံၤ ဘၣ်ဒၣ်လၢအကၠိပ့ၤနီၤ, ဒ်သိးလၢအထီၣ်ကၠိအအိၣ်ဘှံးမးနီၤ, မုၢ်ဃုနံၤဒၣ်ဝဲအိၣ်ဘှံးကၠိတထီၣ်ဘၣ်လီၤ, ယတဲဝဲဒၣ် ပှၤသးကဒိဝဲတၢ်ဂီၤမူထံၣ်ယဲဒဲး, အဝဲဒိတၢ်ဂီၤမူဒၣ်ဒိတယၤမးမးလီၤမးနီၤ, ဟဲအီၣ်ဟီ, ယၤဃီ, ဒုးအီၣ်မုၢ်ဂၢ်ဖါတံၢ် ဟ့ၣ်မုၢ်ဂၢ်ဖါတံၢ်လၢယယီၤထံၣ်ဝဲဒၣ်ဃိဒၣ်, အဟိဘံ ကယါဒၣ်ဖါတံၢ်တဂၤနီၤ ကွၢ်နီၤ, ယၤနာ်က့ ယကယါယလီၤခီ ပှၤ န့ၣ်ဂ့ၤလံနီၤ, အီၣ်ဝဲကွၢ် ပှၤထံဆးလီၤတဲဝဲ, အဟိဘံအါတဂၤဒၣ်ဖါတံၢ်ဂၤ, ဘ့ၣ်လီၤဆ့ကၤဒုး အဒုၣ်ဒ့ဒုးမၤသးဂ့ၤထီၣ်ဒိၣ်ဆံးကိးဂၤလီၤမးနီၤ, ပှၤ ဘၣ်ဒီးမ့ၢ်နးဒုးနးကတၢၢ်ယၤဂၤလီၤ, ကဲ ပှဲၤဆိနီၤ, ဒ်သိးခိးကွၢ်တၢ်ကတီၤဒီး ဒီပုၢ်ဝဲၢ်ဧၢ, အဝဲယဖိခွါဃါလၢအဂီၢ်နီၤ, အိၣ်ဂၤပှဲၤဒုး ဒုၣ်ဒ့တကိၣ်ညါဘၣ်ဒီး မ့ၢ်နးဒုးနးတၢၢ်ယၤဂၤလီၤနီၤ, တၢ်ပှၤတၢ်အိၣ်သးဒီး ဘၣ်ဂီၢ်ဘၣ်ဂီၢ်ဒိၣ်ဒိၣ်ဒံးဘၣ်ယဲအံၤ, တၢ်ခီညါတၢ်ကိၢ်လွဲၢ် မူခိၣ်စူၤမူခိၣ်အုးနီၤ, ကဲလၢဘ့ၣ်ဆ့ကိးဂၤလီၤ, အီၣ်ဝံၤ အီၣ်ဝံၤ ဒီပုၢ်လၢ်ဝဲယဖိခွါတဲဝဲဒၣ်, ပှၤတဲဝဲ, ပၢ်တဲသးထံၣ်လၢ ကၠီလီၤအဲၣ်အီၣ်ဝဲဒၣ် သးဘၣ်သးအီၣ်က့ၤနၤမးမးခါန့ၣ်တဲဒၣ်, အမိၢ်လဲၤမဲာ်တဝီမး တၢ်တနံၤညါ, လဲၤပှ့ၤန့ၢ်ဝဲဒၣ်နီၢ်ဂၤန့ၣ် ခီၣ်ဖံးဘၣ်လၢ, ပှ့ၤဘျီ, မၢလီၤမိၢ်ဟဲက့ၤပှ့ၤန့ၢ်နီၤ ပှၤဝံၤပှၤတၢၢ်လီၤ ပအီၣ်သဲဂၤဘၣ်န့ၣ်, မဟါကီတီၤတၢ်အီၣ်တၢ်ကီၢ်ပူၤထးခိၣ်တဝံၣ်ဒီပုၢ်ဝဲၢ်ဧၢ, တၢ်ဘၣ်လၢ အိၣ်တဆူၣ်တချ့ဘၣ်လီၤ, တၢ်ထံၣ်ညါဒီးကီၢ်ပူၤဟဲဝံၣ်တၢ်က့ၤဒိၣ်ဆံးဒိၣ်ဆံးလံနီၤ, ထံၣ်ညါဒီးအီၣ်တၢ်ကီၢ်ပူၤဟဲဝံၣ်တၢ်ဒိၣ်ဆံးဒိၣ်ဆံးပှၤ, ကွၢ်နီၤပှၤတမီမီဒီး ထံဆါလီၤဝဲ, တၢ်တဂၤနီၤ, အဝဲလီၤတံၢ်လီၤ, ပှၤဖိဒါဘၣ်ဒီးတဘၣ်ဂီၢ်ဘၣ်နီၤ, မုၢ်ကီၢ်ပှဲၤဘိၣ်လဲၣ်, လွံၢ်ဘိၣ်နီၤ မးမးန့ၣ် လွံၢ်ထၢၣ်, ပှၤ ဘၣ်ဒီးတကဲထီၣ်ဘၣ်, ကဒိဒံးလၢခံတဝီဒံး အီၣ်လၢလၢကၠီလီၤ, ဖိဒါနအီၣ်ဘျဲ အီၣ်မ့ၢ်ဘျဲဘၣ်, ပှၤပာ်န့ၢ်က့ၤနီၤ, ဝံၣ်ကိးဘျီ, လီၤတံၢ်ကျါ, အၣ်နကွၢ်ရၣ်ကွၢ်လၢလံာ်ပၢ်ဝံၤလံကဲ, နၤဝါယၤဝါလီၤဝဲ, ပျဲပျဲပျဲ, ယလၢမ့ၢ်န့ၢ်က့ၤမးနီၤ, ပှၤကပှ့ၤ, ဖါတံၢ်လၢညါအိၣ်တဂၤဒီး တဲဒၣ်သးကမၤစၢၤနၤ, နီၢ်ခံဂၤန့ၣ် တဲဒၣ်ဆီတဂၤတဘ့ၣ်, မ့ၢ်နအီၣ်ကတၢ်ကွၢ်, လီၤမၢ်ယအီၣ်ကတၢ်ဒီး နမဲာ်တထံၣ်လၢၤတကျၢၤလၢ Facebook လၢၤ မ့ၢ်လၢဖိခွါတဂၤ မ့ၢ်တဲတဲဘၣ် အီၣ်လံန့ၣ်တဲလီၤနီၤ ဒီပုၢ်ဝဲၢ်နီၤ ကွၢ်ဒီးနီၤ, မ့ၢ်ဟဲလၢတၢ်တၢ်အီၣ်လံ အိၣ်ဟံၣ်ပူၤဃီပူၤလံ ဘၣ်သဲဘၣ်စၢၤဘၣ် ဘ့ၣ်ကူနာ်က့ဒီညါဒီး ဟဲက့ၤက့ၤ, မ့ၢ်အဝဲန့ၣ် အိၣ်ဃံတဘ့ၣ်ဒ်သိးယကးလီၤ အဝဲန့ၣ် ဒုၣ်ဒ့ဂ့ၤဝဲဒၣ်မိၢ်နီၤ တၢ်ဂၤယၤဖါတံၢ်ဒါနီၤ, တၢ်မ့ၢ်ယမၤတကဲဘၣ်ဒီး တၢ်အိၣ်သးဒီး ဆိးက့ပၠးန့ၣ်ညါ ယမၤဟဲထီၣ်, အိၣ်ဝဲဒီး အိၣ်ဝဲဒၣ်နီၤ ဒၣ်ဖိဒိၣ်နီၤ ဖီဝဲဖိဒိၣ်မ့ၢ်ဖိဒိၣ်ထံဘၣ်ဘျီနီၤ ဒီးလၢလၢက့ၤက့ၤနီၤ, ဒ်သိးလၢ ပဒိၣ်သုတထီဘၣ်အံၤချံခါအံၤ, အဝဲတစဲးတမှဲးနီၤ အဝဲဒၣ်ဒီးသုကွၢ်ဒီး ဘၣ်ဂၤဒီးကွၢ်ဂ့ၤဝဲဒၣ်ပှၤ အီၣ်တပှၢ်ဒီးလၢကၠီကျးတ့ၢ်ဒီးဃံၣ်ဃိးနီၤ ဒ်သိးဒီပုၢ်ဒီဝဲၢ်ကိးဂၤဒဲးနီၤ ဒ်သိးပကတၢၢ်ဖဲအံၤလီၤ ပကပ့ၤန့ၢ်သုချံ ပအီၣ်ဒီးတၢ်ပဒိဟဲနဲၣ်သုတစဲးဖိလီၤ မၤမၣ်ကီလံး ကိးဝဲဒၣ် မၤမၣ်ကိရယၤကီလံး ယကိးတဘၣ်ယဘၣ်နီၤ တရူးမၤမၣ် ဒ်သိးခိးကွၢ်တကးခါဆူညါ ပကဒိအံၤဒီးပဒိလိာ်ကွဲလၢဒၢးပူၤနီၤ စံးဘျုးဘၣ်သုကိးဂၤဒဲးနီၤ see you bye bye ကိးဂၤဒဲး ဒ်သိးကွၢ်ဒီး Fortune မ့ၢ်ဂ့ၤဒီး ကိး like န့ၢ်ဝဲမ့ၢ်တဂ့ၤဘၣ်ဒီး ကိး like ဘၣ်န့ၣ်ဝံၤလီၤနီၤ တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ လၢမူခိၣ်တဘ့ၣ်ထံးလီၤမး ယီၤ ယဖိဒါဧၢ, ဘၣ်ကိးဒီးနုၢ်ပ့ၤဖီန့ၣ်လီၤ. Bye bye ထံၣ်ဧၢ.